ဟါလၢအဂ့ၤလီၤနီၤ, ကွဲမုာ်ဘၣ်ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤ ဃုာ်ဒီး BNU ထံဖိကီၢ်ဖိဒီးကမျၢၢ် သုမ့ၢ်အဲၣ်ဒိးကဒါဒီး ကိးရ့ၣ်ဘျုးဒီးသုးက့လွံၢ်တၢ်ကစီၣ်န့ၣ် နုာ်လီၤ follow ဒီး နုာ်လီၤ ကနၣ်သုးခိၣ်သးညီဖိအတၢ်ကစီၣ်အံၤနီၤ, သုကနၢ်ဟူဘၣ် ကိးရ့ၣ်ဘျုးဒီးသုးက့လွံၢ်အတၢ်ကစီၣ်န့ၣ်လီၤ. နီၤဒီးပကလဲၤလၢတၢ်ကစီၣ်လီၤ. တၢ်ကစီၣ်တခီန့ၣ်နီၤ, ပှၤဟဲဆှၢန့ၢ်ယၤ တ့ခွါသုးက့လွံၢ်အမံၤလၢ မ့ၢ် Billion Five ဂၤ One Two Five ဂၤ မ့ၢ် Billion Five ဂၤ ယသ့ၣ်ညါကီးဘၣ်. အဃိန့ၣ် အဝဲဒၣ်ယကွၢ်မဲာ်သးန့ၣ် မၤဝဲကိးမံၤကိးဂဲၤဝဲအါတလၢဂၤဒီး မဲာ်သူၣ်မဲာ်သးလီၤအူလီၤဝါ မဲာ်သူၣ်မဲာ်သးလီၤဖံးရူၣ်ဖံးရ့နီၤ. ဘၣ်ဆၣ်န့ၣ်ကဲန့ၣ် ယကနၣ်အတၢ်ကစီၣ်, ဘၣ်ဆၣ်ဒီးတၢ်ကစီၣ်တချုးလၢဒၣ် ယတကနၣ်ဒံးဘၣ်န့ၣ် ယနၢ်ဟူပာ်စ့ၢ်ကီးဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ ဘၣ်ဆၣ်တုၤလၢယနၢ်ဟူတၢ်ကစီၣ်တဘျီန့ၣ်နီၤ, ဘၣ်ဆၣ်န့ၣ်ကဲန့ၣ် ယကပျဲလီၤကနၣ်န့ၢ်သုအကလုာ်ဖိ ထဲတမံၤန့ၣ်ဘျဲၣ်ဘျဲၣ်ဒီး ယကတဲက့ၤလၢခံတဆဲးနီၤ. ဘၣ်ဒၣ်ဒီခိၣ်မဲအိၣ်လၢအဲၣ်ဖိနီၤ, သုးခိၣ်အဲၣ်ဖိ အဝဲဟဲက့ၤဖီၣ်သးစု မၢသကိးဃုာ်ဒီးဂ့ၤဒီး လၢသုးရ့ၣ် 27 သုးက့ 6 သုးရ့ၣ် 27 လီၤနီၤ. အဝဲအိၣ်ဝဲဒၣ်လၢသုးရ့ၣ် 27 ဒၣ်ဒီခိၣ်မဲဖီလာ်လီၤနီၤ. အဝဲ အဲၣ်ဒိးဒုးသ့ၣ်ညါဘၣ်က့ၤဝဲ ထံဖိကီၢ်ဖိကမျၢၢ်တနီၤ အဃိန့ၣ် အဝဲ ဝံၤဒီးယကပျးသုတၢ်ဂီၤဒီးဖီၣ်နီၤ. အဝဲလၢ ဟဲက့ၤဘၣ်အကျါန့ၣ် ဘၣ်ဝဲဒၣ် သုးခိၣ်အဲၣ်ဖိ, သုးခိၣ်ဖိအဲၣ်, ဒီးသုးခိၣ်ဘီၣ်မဲသ့ၣ်တဖၣ်နီၤ, အဂီၤသ့ၣ်အိၣ်လီၤ. ထံဖိကီၢ်ဖိသ့ၣ်တဖၣ်လၢအဲၣ်ဒိးထံၣ်ဝဲ အဲၣ်ဒိးသ့ၣ်ညါဝဲတဖၣ်န့ၣ် ပက ပာ်ဖျါက့ၤ အဝဲသ့ၣ်အဂီၤ, ဒီးလၢအဝဲဘှဲထီၣ်ဒီးဝဲဒၣ်လၢ KTLA သုးဒ့ခိၣ် 2 သုးခိၣ်အဲၣ်ရံၤနီၤ, သုးခိၣ်အဲၣ်ရံၤ အဝဲ လၢညါခါန့ၣ် ဘှဲထီၣ်ဒီးဝဲလၢ အဝဲ အမဲာ်သၣ်ဘၣ်ဒိဘၣ်ထံး ဒ်သိးဘှဲမၢပဒူ ဘှဲဒိၣ်ပဒူဝဲသ့ၣ်တဖၣ် ဘှဲမၢဆါဝဲတဖၣ်န့ၣ် ခီဖျိလၢဘှဲတသ့ၣ်ညါအဃိသတး ဘှဲမၢကမၣ်ဝဲလီၤနီၤ. ဘၣ်ဆၣ်ဒီးတၢ်ဂ့ၢ်တခါလၢဒၣ် သုးခိၣ် သုးရ့ၣ် 2 နီၤ, သုးခိၣ်အဲၣ်ဖိ လၢအက့ၤဖီၣ်လိာ်သးစုဒီး သုးက့ 6 ဒီးတဲဝဲဒၣ်လၢဒၣ်အိၣ်လၢဒၣ် သုးက့ 6 အတၢ် အကဲဒၣ် အတၢ်သိၣ်တၢ်သီဒီး အတၢ်ပၢတၢ်ဆှၢအဖီလာ်လီၤ. နဃိန့ၣ် ပှၤဟဲစးကွၢ်ယၤအါဂၤ ဘၣ်ဆၣ်န့ၣ်က့ တဟါယကတဲပျးဒီးသုဒီး ယကရှင်းပြဒီးက့ၤသုနီၤ. တၢ်ဂ့ၢ်တခီန့ၣ်နီၤ ဘၣ်ထွဲဒီးသုးခိၣ်ဟဲရ့ၣ်လီၤနီၤ. သုးခိၣ်ဟဲရ့ၣ်အတၢ်ဂ့ၢ်န့ၣ် ခီဖျိလၢသုးခိၣ်အဲၣ်ဖိသ့ၣ် သုးခိၣ်ဖိအဲၣ်သ့ၣ် သုးခိၣ်ဘီၣ်မဲသ့ၣ် လဲၤအုၣ်ကီၤသးဒီးလဲၤထံၣ်လိာ်သးဒီးသုးက့လွံၢ်အခိၣ်နၢ်ဒီး သုဝဲသ့ၣ်ဒိဃုာ်ဝဲတၢ်ဂီၤဒ်န့ၣ်လီၤ. ဒီးတုၤလၢဒိဃုာ်တၢ်ဂီၤဝံၤဒီး ပကတဲ Billion Five မး Billion Five နီၤ, သုးက့လွံၢ် ဒ့ခွါသုးက့လွံၢ် Billion Five တဂၤန့ၣ် ပာ်လီၤဝဲဒၣ်ဒ်န့ၣ် ယတထံၣ်ခဲလၢာ်လၢၤဘၣ်နီၤ. ယနၢ်ဟူလၢတဲလၢတၢ်ဂီၤတၢ်ဖီၣ်အိၣ်ဒ်လီၤနီၤ, ဘၣ်ဆၣ်န့ၣ် ယထံၣ်ခဲလၢာ်ဘၣ်နီၤ, ဒိလီၤဝဲဒ်လဲၣ်ဒ်လဲၣ်ဒ်ယတဲတဘၣ်နီၤ. ဘၣ်ဆၣ်န့ၣ် ဒ်သိးဒီးယတၢ်ဃုခိၣ်ထံသ့ၣ်ညါက့ၤဒၣ် လၢသုးက့လွံၢ်ဝဲတကပၤန့ၣ်နီၤ. သုးရ့ၣ် 2 KTLA သုးရ့ၣ် 2 သုးခိၣ်အဲၣ်ဖိ အဝဲသ့ၣ်လဲၤဝဲဒၣ်သၢဂၤဝဲန့ၣ်နီၤ, ပကတဲလၢသုးခိၣ်အဲၣ်ဖိ ဒီးသုးခိၣ်ဖိအဲၣ် ဒီးသုးခိၣ်ဘီၣ်မဲ ဒ်သိးဒီးကလဲၤအုၣ်ကီၤက့ၤဝဲဒၣ် ပကတဲလၢသုးခိၣ်ဟဲရ့ၣ် ဒီးသုဝဲသ့ၣ်ဒိဃုာ်ဝဲတၢ်ဂီၤဒီး ဒ့ခွါ Billion Five န့ၣ် ဒ့ခွါ Billion Five ဝဲန့ၣ်လီၤတက့ၤဝဲလၢတၢ်ကစီၣ်လီၤနီၤ. ပကတဲဒ်လဲၣ်န့ၣ် မ့မ့ၢ်လၢသုးခိၣ်ဟဲရ့ၣ်ဟီန့ၣ်နီၤ, အဝဲတဲတဲလၢတၢ်ဆိကမိၣ်ကမၣ်မး တၢ်ထံၣ်ကမၣ်ဖီခိၣ် တမ့ၢ်လၢတၢ်ထံၣ်ကမၣ်ဖီခိၣ်ဘၣ်. ဆၣ်ဂ့ၤလဲၤကိးဝဲဒၣ် သုးခိၣ်ဟဲရ့ၣ်န့ၣ်လၢအဟံၣ်, လဲၤကိးဝဲတဲဒၣ် ပအဲၣ်ဒိးထံၣ်လိာ်သးန့ၣ် တစိၢ်တလီၢ်လီၤနီၤ. ဒီးသုးခိၣ်ဟဲရ့ၣ်န့ၣ် ဟဲပိာ်ထီၣ်ဝဲအခံလီၤနီၤ. လီၤမၢ်ဝဲဒၣ် 7 သီ, 7 သီမးဒီး ပကတဲလဲၣ်န့ၣ် အမါမး သုးခိၣ်ဟဲရ့ၣ်အမါဃုသ့ၣ်ညါက့ၤဝဲဒၣ်, ဒီးပှၤဟဲကိးဝဲမ့ၢ်ဒီးတစိၢ်တလီၢ် လီၤမၢ်ဝဲ 7 သီဘၣ်ဒီး တုၤလၢ 7 သီဘၣ်ဒီး ပထံၣ်လၢအဂီၤလီၤလၢအမဲာ်ညိးနါညိးလီၤ. တၢ်လၢဒၣ်သုးခိၣ်ဟဲရ့ၣ်ဒီး ပကတဲလၢဆၣ်ဂ့ၤန့ၣ် ဒီတခွါတဂၤတံၤတံၤလီၤ. ယတဲသုလဲၤဖီၣ်ဝဲဒၣ်သုးခိၣ်ဟဲရ့ၣ်န့ၣ် ဘၣ်ဃးလၢကျိအတၢ်ဂ့ၤလီၤ. ဆၣ်ဂ့ၤဝဲန့ၣ် တစံးနၤဝဲဒၣ်ဟဲရ့ၣ်ဘၣ် မ်သုးခိၣ်ဟဲရ့ၣ်ဘၣ်. ခီဖျိလၢလၢအပူၤကွံာ်န့ၣ် နီၢ်သုးခိၣ်ကီၢ်ရီ လဲၤဖီၣ်ဝဲဒၣ်ဆၣ်ဂ့ၤအကျိဃုခိၣ်န့ၣ် ဘၣ်ဃုာ်ဒီးသုးခိၣ်ဟဲရ့ၣ်အဃိန့ၣ်, ဘၣ်ဆၣ်လၢဒၣ်ပကတဲလၢကျိဃုခိၣ်န့ၣ်နီၤ သုးခိၣ်ဟဲရ့ၣ်ဒ်တန့ၢ်အီၤဝဲနီတခိၣ်ဘၣ်. ခီဖျိလၢဆၣ်ဂ့ၤဝဲန့ၣ် တစံးနၤဘၣ်အတခွါ သုးခိၣ်ဟဲရ့ၣ်ဘၣ်အဃိန့ၣ်ဒီး ပကတဲဒီးလဲၤဖီၣ်ဝဲဒၣ်ဝံၤဒီး ပကတဲလဲၣ်န့ၣ် မၤဆူၣ်မၤဆါဝဲဒၣ် မ်ထိညီဝဲအခိၣ်အခံလီၤ. တမ့ၢ်လၢဒၣ်တသ့ၣ်ညါဘၣ်, သ့ၣ်ညါဝဲလီၤတံၢ်လီၤ. ပဃိန့ၣ် ဆၣ်ဂ့ၤသ့ၣ်ညါလီၤတံၢ်လီၤ အတခွါ. အဃိန့ၣ် ခီဖျိတသ့ၣ်ညါအဃိန့ၣ် မၤဘၣ်ဝဲလီၤ. သ့ၣ်ညါဝဲလီၤတံၢ်လီၤ. တၢ်လၢသုးက့လွံၢ်အတၢ်အိၣ်မူ အတၢ်သကဲာ်ပဝးန့ၣ် ယၤန့ၣ်လီၤ. အတၢ်အိၣ်မူအတၢ်သကဲာ်ပဝးန့ၣ် နသုသ့ၣ်ညါလၢၤဘၣ်. တၢ်တဲလၢအထံၣ်လဲၤလၢအထွဲ, တဲလၢအထွဲလဲၤလၢအထံၣ်လီၤ ပှၤဒူၣ်ဝဲန့ၣ်. အဃိန့ၣ် ပှၤအါဂၤဟဲစးကွၢ်ယၤဘၣ်ဃးလၢဒၣ် KTLA သုးရ့ၣ်ခံ သုးခိၣ်အဲၣ်ဖိအသုးရ့ၣ် လၢဒၣ်က့ၤဖီၣ်လိာ်သးစုဒီး က့ၤအိၣ်လၢဒၣ်သုးက့လွံၢ်သုးရ့ၣ် အသုးက့ဃုအတၢ်တိာ်ခိၣ်ရိၣ်မဲ ဖးလၢ်န့ၣ်လီၤတံၢ်ဧါ. အဃိန့ၣ် တဟါန့ၣ် ယရှင်းပြက့ၤသုဒ်န့ၣ်လီၤ. ဘၣ်ဆၣ်ဒီးပကတဲလဲၣ်န့ၣ် KTLA သုးရ့ၣ်ခံ သုးခိၣ်အဲၣ်ဖိသုးရ့ၣ်န့ၣ်ဒုး ပကတဲဒ်လဲၣ်န့ၣ် မၤတံၤမၤသကိးဒုး မၤတံၤမၤသကိးဒီး နကဲမၤတံၤမၤသကိးလၢတၢ်လဲၤတၢ်က့ၤ တၢ်အိၣ်တၢ်ဆိးအဖီခိၣ်လီၤ. တအိၣ်လၢသုးက့လွံၢ်အတၢ်တိာ်ခိၣ်ရိၣ်မဲအဖီလာ်ဘၣ်. မ့ၢ်လၢတၢ်ဒုးတၢ်ယၤအဖီခိၣ်ဒုးန့ၣ် အိၣ်ဒီးတၢ်ဟ့ၣ်ကူၣ်ဟ့ၣ်ဖးလၢတၢ်လၢနီၤ. အဃိန့ၣ် ပဘၣ်ဖီၣ်လိာ်သးစုဒီး ပဘၣ်ဒုးသကိးတၢ်န့ၣ်မ့ၢ်လီၤ. အဝဲန့ၣ်လီၤတံၢ်လီၤ လၢတၢ်ဒုးတၢ်ယၤအဖီခိၣ် လၢတၢ်ခ့ယဲၢ်တပၤယဝဲသ့ၣ်အိၣ်ဒီးတၢ်ဒုးပီးတီပီးလီၤတၢ် တၢ်ဟ့ၣ်ကူၣ်ဟ့ၣ်ဖးတၢ်န့ၣ်အိၣ်လီၤ. ဘၣ်ဆၣ်လၢကလဲၤဃုာ်မံဃုာ်အီၣ်ဃုာ်ဒုးန့ၣ် တအိၣ်စ့ၢ်ကီးဘၣ်နီၤ. ဒီးတဘျီတခီၣ်ဒုးဒီး တၢ်ရ့တံၤရ့သကိးဖီခိၣ်ဒုးဒီး ကအိၣ်စ့ၢ်ကီးလီၤနီၤ. လၢသုးခိၣ်ဟဲရ့ၣ်အတၢ်ဘၣ်ဖီၣ်အံၤန့ၣ် တဘၣ်ထွဲဒီးသုးရ့ၣ်တဆံ တဘၣ်ထွဲဒီးသုးက့ဃုဘၣ်, ဘၣ်ထွဲဒီးဆၣ်ဂ့ၤလီၤ. ဆၣ်ဂ့ၤလၢဒၣ်မ့ၢ်ဝဲဒၣ်သုးခိၣ်ဟဲရ့ၣ်အတခွါလီၤနီၤ. ပကတဲဒ်လဲၣ်န့ၣ် ဖဲဒၣ် ပကတဲလဲၣ် သုးခိၣ်ဟဲရ့ၣ်ဘၣ်ဖီၣ်ဝံၤအလီၢ်ခံဒီး ဖဲဒၣ်တယံာ်တမီၢ်ဘၣ်အံၤဝဲမး ဖဲတသီခံသီဝဲန့ၣ်နီၤ ပကတဲလဲၣ်န့ၣ် သုးခိၣ်အဲၣ်ဖိဒီးအပှၤနီၤ, ပတဲလဲၣ် သုးခိၣ်ဖိအဲၣ် သုးခိၣ်ပိာ်မဲ လဲၤထံၣ်လိာ်သးဒီး သုးက့လွံၢ်အခိၣ်အနၢ်နီၤ, ကလဲၤအုၣ်ကီၤက့ၤဝဲဒၣ် သုးခိၣ်ဟဲရ့ၣ်လီၤ. ဒီးသုဝဲသ့ၣ်ဃ့ဒိတွဲဝဲတၢ်ဂီၤ, ဒီးသုဝဲသ့ၣ်ဒိစ့ၢ်ကီးလီၤနီၤ. လၢတၢ်မၤတံၤမၤသကိး တၢ်နၢ်ပၢၢ်တၢ်ဖီခိၣ်ဒ်န့ၣ် ပကတဲလၢကဘၣ်ဒိလီၤ ကဘၣ်ဒိလီၤနီၤ. အဝဲန့ၣ်ပာ်ဖျါဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲလီၤနီၤ. ဘၣ်ဆၣ်ဒီးတုၤလၢဒၣ် ဗ့ၣ်လယၤ five မး ပကတဲယလဲၣ်န့ၣ် ဒ့ခွါသုးက့လွံၢ်တဂၤန့ၣ် တဲလၢကဝဲတဘၣ်ဘျီးဘၣ်ဒါက့ၤဒီး တၢ်လဲၤထံၣ်တၢ်ဒီးတၢ်ဖံးတၢ်မၤအဖီ လၢအကတၢၢ် ဘီလၢအကတၢၢ်တဲဝဲဒၣ်နီၤ, ဘၣ်ထွဲဒီး ခရ့စိတၢ်ကစီၣ်မ့ၢ်ဂ့ၤ စကဲမူတၢ်ကစီၣ်မ့ၢ် တၢ်မညီဖိတၢ်ကစီၣ်န့ၣ် သုတဘၣ်စူၢ်ဘၣ်နာ်အီၤတဂ့ၤ တဲဝဲဒၣ်. ပဝဲဒၣ်ပဒိးန့ၢ်ဘၣ်တၢ်ကစီၣ်န့ၣ် ပတတဲလၢနါစိၤဘၣ် ဒီးပတတဲကြီတၢ်ဘၣ်နီၤ, ပဒိးန့ၢ်ဘၣ်ဒီး အသဲးသ့ၣ်လၢထးအဖီခိၣ်အဃိဒီး ပကတဲလဲၣ်ပတဲလီၤလီၤနီၤ. ဒ့ခွါဒီးတဲကဘီတဘၣ်ဘျီးဘၣ်ဒါက့ၤဒီး ဒ့ခွါကဒီးနၤတဂၤဒီး နတဲလၢတၢ်ဘီဒီး ယသးစီၣ်ညါဒီး ယသးစီၣ်ဝဲဒီးတဲက့ၤတၢ်ဘီဒီး နပာ်ဖျါတၢ်ဂီၤတၢ်ဖီၣ်ဒီးတၢ်ဂီၤတၢ်ဖီၣ်တထံၣ်က့ၤလၢၤဒီး ဒီးဒ့ခွါ ဗ့ၣ်လယၤ five မး ယကိးနၢ်မံၤလၢ ဗ့ၣ်လယၤ five နကွၢ်အါမဲာ်တၢ် နပှၤအီသံးအီကသီ မဲာ်သူၣ်မဲာ်သးလီၤဝံၤလီၤဝါ ဖဲဒူၣ်ဖဲရ့ ဃ့ၢ်အူဃ့ၢ်ကျိၤလၢဂၤလၢချုးကစၢ်ဝါကစၢ် တ့ကစၢ်ဝါကစၢ်လၢာ်လံ နကွၢ်ယါဂၤ ကဲပှၤပကတဲယလဲၣ်န့ၣ် ပှၤဘ့ၣ်သ့လၢအဘၣ်ဝဲဒၣ်မံၤပိၢ်ခံဂၤန့ၣ် မ့ၢ်နကတဲန့ၣ်ဒ်လဲၣ်. နကတဲဒၣ်လၢ KTLA အမံၤပိၢ်လၢ်. ကွၢ်လၢနကတဲန့ၣ် နတဲသ့လၢဘၣ်ဆၣ်ထံဖိကီၢ်ဖိဒီးကမျၢၢ်ဒုး တနာ်အီၤဘၣ်လၢအတမ့ၢ်ဘၣ် KTLA မံၤပိၢ်ဒၣ် မ့ၢ်ဒၣ် ပကတဲသုးက့လွံၢ်သုးရ့ၣ် 12 အမံၤပိၢ်လီၤ. အဃိန့ၣ် ဒ့ခွါ ဗ့ၣ်လယၤ five နီၤ နတဲဒီး ပကတဲလၢတၢ်ထံၣ်လိာ်သကိးလၢ်ဒီး နတဲကဒီး တဘၣ်ဘျီးဘၣ်ဒါန့ၣ်က့ၤတၢ်ဒီး လီၤနံၤဘၣ်ဒီးနၤဧၢ နၤတဂၤဒီးနတဲဒၣ်ဘၣ် တဘၣ်ဘျီးဘၣ်ဒါကဒီးနၤဧၢ ပှၤဟဲစးကွၢ်ယဲတဘျုးဂၤနီၤ ဘၣ်ဆၣ်န့ၣ် လၢယကရှင်းပြလဲၣ် တဂၤဖိဂၤဖိန့ၣ် ယတၢ်ဆၢကတီၢ်ဒိၣ်မးန့ၣ် ယရှင်းလီၤပျးက့ၤသုလၢတၢ်ကစီၣ်ပူၤ ပှၤတနီၤဟဲစးကွၢ်ယဲန့ၣ် နဘၣ်ထွဲဒီး KTLA ဒီး နကနၢ်ပၢၢ်အါတက့ၢ် နကနၢ်ဟူအါတက့ၢ် တၢ်ကစူၢ်တၢ်ကစီၣ်ဟးဒီးဒ်လဲၣ်ဒ်လဲၣ် မ့မ့ၢ်သုးခိၣ်အဲၣ်ဖိ သုးခိၣ်ဖိအဲၣ် က့ၤဖီၣ်လၢတၢ်ထံမ့ၢ်အလီၤတံၢ်ဧါ မ်ပှၤဟဲစးကွၢ်ဃိ ယကရှင်းပြတဂၤတဂၤန့ၣ် ယတၢ်ဆၢကတီၢ်ဒိၣ်မးန့ၣ် ယရှင်းလီၤက့ၤပျးသုလၢတၢ်ကစီၣ်ပူၤလီၤနီၤ. ကဲတဟါယတၢ်ကစီၣ်လၢယဒုးသ့ၣ်ညါလၢသုန့ၣ်အိၣ်တတဲလီၤနီၤ. ကဲဆၢဂ့ၤဆၢဝါပှၤဒိတၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ. သုမ့ၢ်နၢ်ဟူအသုးခိၣ်သးညီဖိတၢ်ကစီၣ်ဒီး ကိး like ကိး share အီၤ follow အီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သုလၢခံန့ၣ်လီၤ.